ပသးခု ဒီးဒိၣ်ကတၢၢ်ပစံးဘျုးယွၤ လၢအပာ်မူဒံးပဝဲသ့ၣ်တဖၣ် အဃိန့ၣ် ပဝဲသ့ၣ်တဖၣ်ပအိၣ်မူသးဝးဘၣ်ဒံး, ဒီးဒိၣ်ကတၢၢ်တနံၤညါအံၤ ပဝဲသ့ၣ်တဖၣ် ပစးထီၣ်ဘၣ်ကစၢ်ယွၤအမုၢ်တနံၤအံၤ ဒီးကစၢ်အဃိန့ၣ်လီၤ. တဂီၤညါအံၤ တချုးလၢပလဲၤလၢကစၢ်ယွၤအကလုၢ်ကထါဒံးဘၣ်ဒီး ပဆၢဂ့ၤဆၢဝါဘၣ် ကစၢ်ဖိမုၣ်ဖိခွါလၢခရံာ်အပူၤကိးဒံနီၢ်ဂၤဒဲး လၢနံၤလၢအဂ့ၤကိးဂၤဒဲးန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. တနံၤညါအံၤ ပမ့ၢ်ကနၣ်ဝဲဒၣ် မုၢ်ကၢၢ်လံာ်စီဆှံအဆၢ မ့ၢ်ဝဲဒၣ်မူးအခိၣ်တဂၤ အဝဲဒၣ်ကောက်ချက်ချဝဲဒၣ် တလးမုၢ်ပိာ်ခွါ မ့မ့ၢ်နဲဒၣ်အံၤ နပာ်ဖှိၣ်စပံးထံအဂ့ၤသ့ၣ်တဖၣ်တုၤခဲကနံၣ်အံၤန့ၣ်လီၤ. တၢ်လၢယဘၣ်သူၣ်ဘၣ်သး ဒီးတနံၤအံၤတၢ်လၢပအဲၣ်ဒိးမၤလိဒီးဟံးန့ၢ်ဒီး ကဲထီၣ်သးတၢ်ဂံၢ်တၢ်ဘါလၢပဝဲသ့ၣ်တဖၣ်လၢပတၢ်အိၣ်မူဆူညါ တၢ်ဂ့ၢ်န့ၣ်မ့ၢ်ဒၣ် ဂ့ၤတုၤခဲကနံၣ်အံၤလီၤ. ဂ့ၤတုၤခဲကနံၣ်အံၤလီၤ. အဂ့ၢ်ဒ်လဲၣ် ပမ့ၢ်ကွၢ်က့ၤဝဲဒၣ်တၢ်အိၣ်သး လၢမူခိၣ်တဂၤအံၤကတိၤတၢ် လၢအဝဲဒၣ်လ့ၣ်ကွၢ် စပံးထံ ထံလၢအကဲထီၣ်စပံးထံအဆၢကတီၢ်န့ၣ် လၢတၢ်လီၢ်ခံန့ၣ် အဆ့ၣ်န့ၣ်တဂ့ၤဘၣ်, တၢ်မနုၤမးတအိၣ်လၢၤဘၣ်. ဘၣ်ဆၣ်တနံၤညါအံၤ တၢ်မနုၤမးအဆ့ၣ်မ့ၢ်တပျ့ၤ လၢတၢ်သုးတၢ်ကျဲၤ လၢမူးတဘျီအံၤ, ဘၣ်ဆၣ်တနံၤညါအံၤ တၢ်လီၢ်လၢတၢ်အဆ့ၣ်တပျ့ၤဖဲန့ၣ် နမ့ၢ်ကွဲဃာ်ဝဲဒၣ်ကစၢ်ခရံာ်န့ၣ် တၢ်ကတိၤလၢအမ့ၢ်ဝဲဒၣ် ဂ့ၤတုၤခဲကနံၣ်အံၤလီၤန့ၣ် နကနၢ်ဟူဘၣ်ဝဲဒၣ်သပှၢ်ပှၢ်န့ၣ်လီၤ. အအံၤမ့ၢ်တၢ်တခါလၢယမၤလိန့ၢ် ဒီးယသးခုဒိၣ်မးလၢတနံၤတနံၤပဝဲသ့ၣ်တဖၣ်အပူၤဒီးကစၢ်ယွၤအကလုၢ်ကထါ လၢကဟ့ၣ်ပှၤတၢ်ဂံၢ်တၢ်ဘါလၢပကလဲၤသကိးတၢ်န့ၣ်လီၤ. အဃိကစၢ်ခရံာ်အိၣ်တၢ်အလီၢ်န့ၣ် မ့ၢ်တၢ်ဂ့ၤဝဲဒၣ်ခဲလၢာ်လၢခရံာ်အိၣ်တၢ်အလီၢ်န့ၣ်လီၤ. ပမ့ၢ်ကွၢ်ဝဲဒၣ် မုၢ်ကၢၢ်ပတဲဝဲဒၣ် မူးသ့ၣ်တဖၣ် လၢပမၤအီၤတဘျီဂ့ၤတဘျီန့ၣ် မ့ၢ်တၢ်ထိၣ်ဒွးအီၤလီၤတံၢ်, မ့ၢ်တၢ်ပာ်ပနီၣ်ဃာ်အီၤလီၤတံၢ်ဝံၤမးပှၤမၤ ဘၣ်ဆၣ် ပှၤကညီကမၣ်သ့, ပှၤကညီန့ၣ် အတၢ်တကူတလၢသ့, ပှၤကညီန့ၣ် တၢ်မဲာ်ကိၢ်မဲာ်ဂီၤအိၣ်ဝဲဒၣ်သ့ဘၣ်ဆၣ် တနံၤညါအံၤ ပှၤကညီလၢအမၤတၢ်အပူၤန့ၣ် မ့ၢ်ကွဲမုာ်ဝဲဒၣ်ကစၢ်ခရံာ်န့ၣ် တၢ်ခဲလၢာ်မုာ်ဝဲဒၣ်လီၤ. ယတဲမုၢ်မးယသ့ၣ်နီၣ်ထီၣ်က့ၤ ယလဲၤလၢ Sydney လၢပာ်ဒိၣ်ယွၤအ church န့ၣ် ဖဲန့ၣ်သရၣ်ဒိၣ်တပၢပၢၢ်ထီ အဝဲဒၣ် intro စံးယၤတဲဒၣ် အဝဲမ့ၢ်ဒၣ်သရၣ်ဒိၣ်အဲၣ်လီၤလးလီၤ ဘၣ်ဆၣ် တၢ်လၢပှၤကညီန့ၣ် ဘၣ်ဆၣ်မ့ၢ်နကနၣ်တသ့ပျီလၢၤ တဲဒၣ်အဝဲမ့ၢ် တၢ်လဲၤအတၢ်ဖျီန့ၣ် ပှၤတဂၤအံၤန့ၣ် ဟံးဒၣ်ပှၤအဖိမုၣ်လီၤ. ပှၤအပၢ်လၢဟဲဆှၢဒီးအဖိမုၣ်န့ၣ် တနိးဆဲးဘၣ်. ယတဲအသရၣ်တမ့ၢ်ဧါ, ထံၣ်န့ၣ်ဒုးတမ့ၢ်အီၤဘၣ်, တဲမ့တမ့ၢ်က့ၤကွၢ်, ယဒိဃာ် video ကကနန အဃိယဟဲက့ၤကွၢ်မ့ၢ်စ့ဃဲ, ယဟဲက့ၤကွၢ်မ့ၢ်စ့ဃဲ, ယလဲၤကိးဒီးယမါဘှဲကနၣ်ဒီးအပၢ်န့ၣ် ခီဝဲမ့ၢ်ပှၤကနိးဆဲးခဲလၢာ် တၢ်တနိးဆဲးအိၣ်ဘျီအကွၢ်အဆံးန့ၣ်တဂ့ၤက့ၤစ့ၢ်နီၤ. စီၤတဘျီဘျီပဝဲသ့ၣ်တဖၣ် အန့ၣ်ဒီးမၤပကၠီဃာ် rehearsal ဒ်နီၤ. ဘၣ်ဆၣ်ဖဲတၢ်ဖျီဆၢကတီၢ် ယတနိးဆဲးယမံပှၢ်ဧါ, ယဟဲက့ၤစိာ်ဒီးအဖိမုၣ်ဘှဲ ယဟဲက့ၤပာ်လၢတၢ်ဖီခိၣ် အဝဲခီခီခီကွၢ်ဝဲအဆံးန့ၣ်တဂ့ၤက့ၤစ့ၢ်လီၤ. လၢရဲၣ်ကီၢ်ပူၤအိၣ်ဝဲဒၣ်စ့ၢ်ကီးန့ၣ်လီၤ. အဃိန့ၣ် တနံၤညါအံၤ ပဝဲပှၤကညီပကၠီဃာ် ဘၣ်ဆၣ် ကမၣ်ဝဲသ့, တလၢတလီၢ်သ့, ဟဲစိာ်ဒီးတၢ်မဲာ်ခိၣ်မဲာ်ဆှးသ့ဝဲဒၣ်ဘၣ်ဆၣ်, တနံၤညါအံၤလၢတၢ်ကိးမံၤဒဲးအပူၤန့ၣ် ဖဲကစၢ်ခရံာ်အိၣ်ဝဲဒၣ်န့ၣ် ဂ့ၤဝဲတုၤခဲကနံၣ်အံၤလီၤ. တၢ်ကတိၤန့ၣ် မ့ၢ်တၢ်တခါလၢ တမ့ၢ်ထဲလၢမဲာ်ညါမးဘၣ်, လၢပစိၤခဲအံၤစ့ၢ်ကီး ပကနၢ်ဟူဘၣ်န့ၣ်လီၤ. အဃိသတးန့ၣ် ပအိၣ်သကိး ပအဲၣ်ဒိးမၤလိသကိးတၢ်ဂ့ၢ်ဖိခံထံၣ်, တၢ်ဂ့ၢ်တၢတထံၣ်န့ၣ် မ့ၢ်ဒၣ်ကွဲမုာ်ယ့ၣ်ၡူး ကယဲၢ်တၢ်အိၣ်သးခဲလၢာ်အပူၤ, ကွဲမုာ်ယ့ၣ်ၡူး လၢကယဲၢ်တၢ်အိၣ်သးခဲလၢာ်အပူၤ. ပမ့ၢ်ကွၢ်လံာ်နၤဃုာ်အဆၢဒိၣ် 1 အဆၢဖိ 7 န့ၣ် စံးပှၤဒ်လဲၣ်, ယွၤမ့ၢ်တၢ်ဂ့ၤလီၤ. ကစၢ်ယွၤမ့ၢ်တၢ်အၢလီၤ. ယတထံၣ်ဘူးလၢလံာ်စီဆှံပူၤနီတဆၢဒံးဘၣ်. ယွၤမ့ၢ်တၢ်ဂ့ၤလီၤ. တဲဝဲဒၣ်ဒ်လဲၣ်, မ့ၢ်တအိၣ်တၢ်အိၣ်လၢတၢ်ကီတၢ်ခဲမုၢ်တနံၤလီၤ. ယွၤသ့ၣ်ညါပှၤလၢအသန့ၤအသးလၢအီၤလီၤ. ကစၢ်ယွၤသ့ၣ်ညါဝဲဒၣ်. တနံၤညါအံၤအဃိသတးန့ၣ် ပမ့ၢ်ကွၢ်ဒၣ်ဖဲထါစံးထီၣ်ပတြၢၤ 46 န့ၣ်, လၢတၢ်မၤကိၢ်မၤဂီၤန့ၣ် ပှၤထံၣ်န့ၢ်အီၤလၢတၢ်မၤစၢၤလီၤဆီဒၣ်တၢ်, တၢ်ကမၤကိၢ်မၤဂီၤဧါ, တၢ်မၤစၢၤလီၤဆီဒၣ်တၢ်လၢကစၢ်ယွၤကတဲာ်ကတီၤ, ပမ့ၢ်ကွၢ်ဖဲ 1 ကရံၣ်သူး 10 ဆၢဖိ 13 န့ၣ်, တၢ်မၤကွၢ်လၢသုတူၢ်တန့ၢ်ဘၣ်န့ၣ် ကစၢ်တဟ့ၣ်ဘၣ်, မ့ၢ်ဟ့ၣ်ဒၣ်လဲာ်န့ၣ် ကကတဲာ်ကတီၤဝဲဒၣ်ကျဲလၢတၢ်ထူၣ်ဖျဲးအဂီၢ်န့ၣ်လီၤ. အဃိတနံၤညါအံၤ နကွဲမုာ်ကစၢ်ယွၤဝံၤလံဧါ, လၢကယဲၢ်တၢ်လၢနကစးထီၣ်အီၤအံၤ, လၢနသးသမူတၢ်လဲၤန့ၣ်, ကွဲမုာ်ကစၢ်ယွၤ လၢတၢ်ခဲလၢာ် တၢ်အိၣ်သးခဲလၢာ်န့ၣ်တက့ၢ်. အါတက့ၢ် ပဝဲသ့ၣ်တဖၣ် ပမ့ၢ်သးကမၤဝဲဒၣ်အဆံၣ်ကၠံ, တၢ်လၢအဆံၣ်ကၠံန့ၣ် မ့ၢ်ဝဲဒၣ် ပှၤကညီကျိာ်ဒ်မ့ၢ်ဒၣ် တၢ်ဖံးတၢ်မၤဖးဒိၣ်ဖးဒိၣ်သ့ၣ်တဖၣ်န့ၣ်, တဘျီဘျီပဝဲသ့ၣ်တဖၣ် ပသးပ့ၤနီၣ်ကွဲမုာ်ကစၢ်ယွၤသ့ဝဲဒၣ်, ပသးပ့ၤနီၣ်အီၤသ့န့ၣ်လီၤ. ယသကိးဝဲဒၣ်တဂၤ, အဝဲဒၣ်ဟးမၤတၢ်ကိးခါဘၣ်ဆၣ်လၢခံန့ၣ် အဝဲမၤဝဲဒၣ် ကခူၣ်ဝဲဒၣ်ထူ, တၢ်လၢနကခူၣ်ထူန့ၣ် နဘၣ်ဃ့တၢ်ပျဲခံကပၤလၢာ်, ဃ့လၢန့ၣ်လၢ်လၢ် ဃ့လံလၢ်လၢ် အါ အဆင်ပြေလံ, ဘၣ်ကျဲၤဝဲဒၣ်ကါလၢကခူၣ်ဝဲဒၣ် ကစၢၢ်သ့ၣ်တဖၣ်, အအံၤစ့ၢ်ကီး နဘၣ်သန့ၤသးဒီး ကိးမုၢ်နံၤသ့ၣ်တဖၣ်, အဝဲဒၣ်ကျဲၤဝဲဒၣ်ခဲလၢာ်ခဲဆ့ တခါဝံၤတခါ တၢ်ဖးဒိၣ်သ့ၣ်တဖၣ် ကတဲာ်ကတီၤဝံၤဒီးကလဲၤခူၣ်ထူလီၤ. လၢအဝဲဒၣ်လဲၤဝဲဒၣ်လၢကျဲဖးဖီမး အဝဲဒၣ်ဆဲးယၤ phone တဲဒၣ်, ဆရာကြီး, ဒီနေ့ လုပ်ငန်းကတော့ အချီကြီးပဲ, လုပ်ငန်းကြီးပဲ, အဲဒါကြောင့်မို့ ဆရာကြီး, ဘုရားလေး ဘာလေးနဲ့ သတိရ ဆုတောင်းပေးဦးနော်. ယကနၣ်ယနၢ် မၤသး clutch သး, မၤသးက့ၣ်ကူသး, လုပ်ငန်းက လုပ်ငန်းကြီး, ဆုတောင်းပေးရမှာက ဘုရားလေး ဘာလေး, ဆိုတော့ တယဆိကမိၣ်တဘၣ်ကွၢ်, တၢ်မၤန့ၣ် နကမၤတၢ်မၤဖးဒိၣ်, နတဲကစၢ်ယွၤလၢ ဘုရားလေး ဘာလေးနဲ့ သတိရ ဆုတောင်းပေး, ယတဲနတၢ်အစ့ၢ်ဘၣ်ကပျၢ် ဒီပုၢ်ဝဲၢ်ဧၢ, နတဲနတၢ်မၤတၢ်မၤဖးဒိၣ်, ယကဘၣ်သ့ၣ်နီၣ်ဒ်နၤန့ၣ် ကစၢ်ယွၤဖိတၢ်ဖိ, ဆိုတော့ တနံၤညါအံၤ မ့ၢ်တၢ်တခါ ဒီးအဝဲလဲၤမၤတၢ်တဆံးတပျ့ၤစဲဃဲၤဘၣ်တၢ်တနံၤန့ၣ်, အဃိသတးန့ၣ် တနံၤညါအံၤ တဘျီဘျီပတြီနုာ်လီၤပသရၣ်ရဲၣ်တၢ်ကျဲခဲလၢာ်ဝံၤမး, ပဝဲသ့ၣ်တဖၣ် ပဘၣ်သ့ၣ်နီၣ်က့ၤကစၢ်ယွၤ လၢပကိးအီၤ လၢပကဘၣ်ဘါက့ၤအီၤန့ၣ် ဖျါက့ၤလၢဖျါဝဲဒၣ်လၢအဆံးဝဲဒၣ်, အဃိန့ၣ်မ့ၢ်တၢ်တခါ, ယသ့ၣ်နီၣ်သရၣ်ဒိၣ်လၢကစၢၢ်ထူသ့လံ တဲဝဲဒၣ်သးတၢ်အိၣ်ဖှိၣ်ဖိတဂၤ အဖိခွါကူစါဝဲတဘျီတဘျီခံဘျီဘျီ တဲအလၢ်ဘၣ်ဘါစါကွၢ်ယွၤတဘီ မ့ၢ်ကဘျါ, တနံၤညါအံၤ အိၣ်ဒ်န့ၣ်ဒ်ယဆိကမိၣ် တမ့ၢ်တကြၢးလၢပဝဲသ့ၣ်တဖၣ် ပတၢ်အိၣ်မူပူၤဘၣ်နီၤ. အအံၤမ့ၢ်တၢ်တခါလၢပဝဲသ့ၣ်တဖၣ် ပဘၣ်ပာ်သူၣ်ပာ်သး လၢတနံၤညါအံၤ နကွဲမုာ်ကစၢ်ယွၤ လၢသနၢၣ်ကိးသနၢၣ်ဒဲးလၢနကစးထီၣ်အီၤဝံၤလံဧါ. ယဖးဘၣ်ဝဲဒၣ်သးစၢ်တဖု အဝဲသ့ၣ်တဖၣ်ကလဲၤဝဲဒၣ်လၢ beach ဒီးအဝဲသ့ၣ်တဖၣ်ကွဲထီၣ်မိၢ်ထီၣ်အသး, ဒီးအါတက့ၢ်သးစၢ်န့ၣ်မ့ၢ်ဟးတၢ်န့ၣ် အိၣ်ဒီးတၢ်အူတၢ်အိၣ်ဖိတဆံးတက့ၢ်, ဒီးအကါန့ၣ်အိၣ်တ့ၢ်ဒၣ်ပှၤတဂၤစၢ်လီၤ. လဲၤကိးဝဲဒၣ်သးစၢ်မုၣ်တဂၤ ပကလဲၤ မၤတဲတဲပကစဲၤခံ ဖဲန့ၣ်သးစၢ်မုၣ်တဂၤန့ၣ် အမိၢ်ဟဲဆှၢလီၤအီၤ, ဒီးတဲဒၣ်ဖိမုၣ်ဧၢ, သုမ့ၢ်လဲၤတၢ် အိၣ်ထဲသးစၢ်လီၤအဃိသတး ပာ်ဒိၣ်ထူပာ်ဒိၣ်ယွၤ, လဲၤတၢ်ဒီးကစၢ်ယွၤ, လၢကစၢ်ယွၤလဲၤတၢ်ဒီးသု, ဖဲန့ၣ်အိၣ်ထဲသးစၢ်လီၤအဃိသတး ပှၤနီၢ်သိလ့ၣ်တဂၤန့ၣ် တဲဝဲဒၣ်ဒ်လဲၣ်, မိၢ်ကၠံဧၢ, လၢပသိလ့ၣ်ပူၤမး တြီတၢ်နဖိမုၣ်တဂၤလီၤ. ကစၢ်ခရံာ်အဂီၢ်တၢ်လီၢ်တတြီလၢၤဘၣ်. အဃိသတးန့ၣ် ပကါဒ်အနးဖိအိၣ်မးတခါန့ၣ် လၢပပၢနုာ်ဃာ်တၢ်အီၣ်တၢ်အီဆီဒံၣ်ဖဲန့ၣ် ကစၢ်ခရံာ်မ့ၢ်အဲၣ်ဒိးလဲၤဒီးနဖိမုၣ်ဒုး မၢအိၣ်စ့ၢ်ကီးလၢကါအနးဖိဖဲန့ၣ် မ့ၢ်တၢ်မဲာ်ညါဒုးတြီတၢ်နဖိမုၣ်တဂၤလီၤ. အဝဲသ့ၣ်ဒုးကတိၤဝဲကလီကလးလီၤ. ဒီးနံၤသကိးဝဲဒၣ်, ဘၣ်ဆၣ်လဲၤဝဲဒၣ်တယံာ်ဘၣ်ဒီး တၢ်ကစီၣ်ဟဲက့ၤဝဲဒၣ်, သိလ့ၣ်တခိၣ်န့ၣ် သဘှံးလံ, မ့ၢ်မတၤဂ့ၤမတၤဂ့ၤ ဒွးတဘၣ်လၢၤဘၣ်. ဖဲန့ၣ်ပၢၤကီၢ်သ့ၣ်တဖၣ် ဟဲက့ၤဒီးဆဲးက့ၤဝဲဒၣ်, သိလ့ၣ်န့ၣ် ဒီတခိၣ်န့ၣ်သဘှံးမ့ၢ်စဲဃဲလံ. ဘၣ်ဆၣ်အိးထီၣ်ဝဲဒၣ် ကါအလီၢ်ခံအဖိ လၢမုၢ်ကၢအဝဲသ့ၣ်ပၢနုာ်ဝဲဒၣ်ကစၢ်ခရံာ်န့ၣ် တဲဝဲဒၣ်ဆီဒံၣ်သ့ၣ်တဖၣ်ဒၣ်လဲာ်တသ့ၣ်ဖးနီတဖျၢၣ်ဘၣ်. တနံၤညါအံၤ ထါစံးထီၣ်ပတြၢၤ 91 သိၣ်လိပှၤ လၢယွၤပျၢ်လီၤကလူးသ့ၣ်တဖၣ်လၢကပၢၤပခီၣ်တၢ်ထွဲန့ၣ်လီၤ. ကစၢ်ယွၤလၢနဘါအီၤအံၤန့ၣ် အဝဲဒၣ်တမ့ၢ်ကစၢ်ယွၤလၢ ပျဲနၤအသလိာ်, မ့မ့ၢ်ဒ်ပှၤကွၢ်သိဆှၢအသိးန့ၣ် အဝဲဒၣ်လဲၤတၢ်လၢပမဲာ်ညါအဃိ ထါစံးထီၣ် ယၡါယၤ 46 ပမ့ၢ်ကွၢ် 3 ဒီး 4 တဲလဲၣ်, ယမ့ၢ်ကစၢ်တဂၤလၢအဆှၢသု, ဆှၢသုလၢသုသးစၢ် လၢသုမိၢ်ဒၢလီၤပူၤလံၤလံၤ တုၤလၢသုသးပှၢ်န့ၣ်လီၤ. အအံၤမ့ၢ်တၢ်တခါလၢတနံၤအံၤပဝဲသ့ၣ်တဖၣ် ဖဲကစၢ်ယွၤတအိၣ်အလီၢ်တၢ်သ့ၣ်တဖၣ်အံၤ မၤသးသ့ဝဲဒၣ်န့ၣ်လီၤ. ဖိသၣ်အတၢ်ကွဲးဖိအိၣ်ဝဲဒၣ်တခါ ဒီးအံၤမ့ၢ်စ့ၢ်ကီးတၢ်လၢဒုးကဲထီၣ်စ့ၢ်ကီး ပတၢ်မၤလိကစၢ်အကလုၢ်ကထါတကီၢ်ညါအံၤ တၢ်မၤလိဖးဒိၣ် တဲဝဲဒၣ်အပၢ်တဂၤကတဲာ်ကတီၤသးတၢ်စံၣ်တဲၤတဲလီၤအခါန့ၣ် ဖိသၣ်တဂၤအံၤဒ်အပၢ်အၢၣ်လီၤဃာ် အပၢ်နသးလဲၤစ့ၢ်လၢဖၠါပူၤဆိ ဟဲက့ၤဝဲဒၣ်တဘျီအပၢ်တဲ အိၣ်ခီဒံးဖိခွါ, အိၣ်တတီၤဖိ, အပၢ်ကလဲၤဆှၢနၤ, အိၣ်တၢ်နကတဲာ်ကတီၤသးတၢ်စံၣ်တဲၤတဲလီၤန့ၣ် တမ့ၢ်မးတၢ်လၢနမၤခဲအံၤဝံၤခဲန့ၣ်, ဖဲန့ၣ်ဘျီအိၣ်နၣ်ရံၣ်ဝဲဃၣ်ဃၣ်အဖိန့ၣ် အပၢ်, နတဲနၣ်ရံၣ်ဝဲပှဲၤထီၣ်လံ, နသးလဲၤဆှၢလၢဖၠါပူၤဆိ ဖဲန့ၣ်အပၢ်န့ၣ်မး အသးဘၣ်တံာ်တာ်ဘျီကွၢ်တၢ်လၢတၢ်ဒုးကပၤန့ၣ် ထံၣ်ဝဲဒၣ် math, world math, တနံၤညါအံၤတုၤခဲအံၤထံၣ်ယဆှၢဝဲဒၣ် world math တဘၣ်ဘၣ်, ကမၤမ့ၢ်ဘိၣ်ယဆှၢတဘၣ်ဘၣ်, ဘၣ်ဆၣ် တနံၤညါအံၤ world math တခါအံၤန့ၣ် ဖိသၣ်ဖိ ဆံးဆံးဖိတဂၤအံၤအပၢ်တဲအီၤ ဖိခွါ, အံၤ အပၢ်ဟံးဒီးဝဲဒၣ် world math တခါလီၤ ဖီညၣ်ဝဲဒၣ်ဒီး ဟ့ၣ်လီၤဝဲဒၣ်တဲ ဖိခွါက့ၤဆဲး, နက့ၤဆဲးအီၤမ့ၢ်န့ၣ် အပၢ်ကလဲၤဆှၢနၤ တၢ်ဒ်အံၤစါယဆိကမိၣ် မတၤမးမၤအီၤတသ့ မၤအီၤတဘၣ်အဆၢကတီၢ်န့ၣ် ဖိသၣ်တဂၤတဲဒၣ်ကအိၣ်ဒၣ် မ့ၢ်န့ၣ်တဆံးတက့ၢ်ဖိန့ၣ် ဟဲက့ၤဝဲဒၣ်လၢအပၢ်အိၣ်ဒီး ဟဲက့ၤဆဲးဝဲဒၣ်ဝံၤခဲလၢာ်ခဲဆ့, ဖဲန့ၣ်အပၢ်န့ၣ် ကမၢကမၣ်ဆိကမိၣ်ဝဲ မ့ၢ်တနံၤအံၤတမ့ၢ်ခဲက့ၤလၢ် တစိၤသးလီၤ ဘၣ်ခဲက့ၤလၢ်, ဘၣ်ဆၣ် ဖိသၣ်တဂၤအံၤ အပၢ်သံကွၢ်ဒီး ဖိခွါနဆဲးတၢ်ချ့နၤလဲၣ်. တဲဒၣ်အပၢ်ဧၢ, လၢတၢ်မဲာ်ညါတၢ်ဂီၤကွံကွံကွၢ်ကွၢ်ဘီဘီလါလါသ့ၣ်တဖၣ်အံၤ သးနၢ်တပၢၢ်နီတခါဘၣ်. ဘၣ်ဆၣ် ဖဲသးထံၣ်ဝဲဒၣ် world map တခါအံၤ ပှၤကလးဃာ်လၢကစၢ်ခရံာ်အတၢ်ဂီၤအဖီခိၣ်အဃိန့ၣ်, ဖဲသးထီၣ် Sunday school တဂၤ သရၣ်မုၣ်တဲပၠးသးကစၢ်ခရံာ်အဂ့ၢ်ဒီး ကစၢ်ခရံာ်န့ၣ် သးဆှၢအမဲာ်သၣ်အလိၣ်ဘၣ်လီၤ. အဃိသတးန့ၣ် တနံၤညါအံၤတမ့ၢ်လၢသးက့ၤဆဲးက့ၤဝဲဒၣ် မုၢ်ကတၢၢ်လၢနမၢသးက့ၤဆဲးမုၢ်, သးက့ၤဆဲးဘၣ်လိာ်က့ၤဒၣ်ကစၢ်ခရံာ်အဂီၢ်တခါအံၤဒီး သးဟဲပၠးနၤလီၤ. တၢ်အဂၤသးတသ့ၣ်ညါဘၣ်. စီၤတနံၤညါအံၤ ပှၤလၢအသ့ၣ်ညါဝဲဒၣ် ကစၢ်ယွၤသ့ၣ်တဖၣ်လၢတၢ်မူပူၤန့ၣ် တၢ်အရှုံးတအိၣ်နီတဘျီဘၣ်အဃိ တနံၤညါအံၤ ပကထံၣ်ဘၣ်ဝဲဒၣ်လၢလံာ်စီဆှံပူၤစ့ၢ်ကီး မူးလၢဘၣ်တၢ်စးထီၣ်အီၤအံၤန့ၣ် ပကထံၣ်ဘၣ်ဝဲဒၣ် အဝဲသ့ၣ်တဖၣ်တဝာ်ဃၣ်ဃၣ်န့ၣ် အ speed ထံလၢာ်လံ. ပှၤလၢဘၣ်မူဘၣ်ဒါလၢမ့ၢ်ကစၢ်ခရံာ်အမိၢ်န့ၣ် ဘၣ်မနုၤအဃိဘၣ်တဲဒ်လဲၣ်, ကစၢ်ခရံာ်စိၤန့ၣ် ပှၤဖျီတၢ်အိၣ်ဝဲဒၣ်ခံမျိုး တချုးလၢတၢ်ဖျီ အဝဲသ့ၣ်တဖၣ် ဒ်သိး engage လီၤ. ဘၣ်ဆၣ်န့ၣ် အဝဲသ့ၣ်လဲၤဒီးတဲာ်ထီၣ်ဝဲဒၣ် အခီပညီလဲၤတဲာ်တာ်ဝဲဒၣ် တလးမူးပိာ်မုၣ် တနီၤနီၤတဲအပၢ်တနီၤနီၤန့ၣ် အဖိမုၣ်အါတလၢန့ၣ် ခီဖျိလၢပှၤဟဲဒီးဃ့ဒၣ်အဖိမုၣ်ဒၣ်လဲာ်န့ၣ် အဝဲအစံးပှၤဖျ့ လၢပှၤဟဲဟ့ၣ်တဂၤတဂၤတဂၤဒီး အဝဲတၢ်ဖံးတၢ်မၤသ့ၣ်တဖၣ်ဒၣ်လဲာ် ဘၣ်လီၢ်ဘၣ်စးဝဲဒၣ်အိၣ်န့ၣ်လီၤ. တချုးဖျီဒ်သိးဒီးန့ၣ် အဝဲသ့ၣ်တဖၣ် engage ဝဲဒၣ်. အဃိသတးန့ၣ် ပကထံၣ်ဘၣ်ဝဲဒၣ် အဝဲသ့ၣ်တၢ်ဖျီအံၤန့ၣ် တၢ် speed ထံလၢအကတဲာ်ကတီၤဃာ်သး ကကနးနး အခါတၢ်ဖျီလံ တမ့ၢ်တၢ်ကတဲာ်ကတီၤဒ်သိးမုၢ်က engagement ဘၣ်. အခါတၢ်ဖျီလံအဃိသတးန့ၣ် ပှၤအါဂၤဟဲဝဲဒၣ် ဒီးပကထံၣ်ဘၣ်ဝဲဒၣ် ဖဲန့ၣ်ဖဲ speed ထံလၢာ်န့ၣ် ကစၢ်ခရံာ်အမိၢ်န့ၣ် ဟဲဝဲဒၣ်လၢခရံာ်အအိၣ်ဒီး ပမ့ၢ်တဲဝဲဒၣ်လၢအဖုၣ်န့ၣ် တဲဝဲဒၣ်ဒ်အဝဲဒၣ်စံးသုန့ၣ် မၤ, ဒီးပကသ့ၣ်ညါလၢလံာ်ယိၤဟၣ်ပူၤန့ၣ် တၢ်ဂ့ၢ်တခါအံၤမ့ၢ်ဒၣ် ကစၢ်ခရံာ်မၤတၢ်လီၤလးအဆိကတၢၢ်တဘျီလီၤ. ဒီးတၢ်လၢပသးစဲကတၢၢ် ဖဲယိၤဟၣ်အဆၢဒိၣ် 2 အဆၢဖိ 6 န့ၣ် ပကထံၣ်ဘၣ်ဒၣ်တၢ်ဂ့ၢ်လၢတၢ်မနုၤလဲၣ်. ဒီးသပၢၤလၢာ်လၢအတြီၢ်ခံဘၣ်သးသၢဘၣ်သးအိၣ်ဝဲဖဲန့ၣ်ဃုဖျၢၣ်လီၤ. ဖဲပမ့ၢ်ကွၢ်ဝဲဒၣ်လၢပှၤကညီကျိာ်န့ၣ် သပၢၤတသူဝဲဒၣ်လၢကတံၤဘၣ်. အါတက့ၢ်ပှၤပၢနုာ်ဝဲဒၣ် speed သ့ၣ်တဖၣ်န့ၣ် ပှၤပၢနုာ်လၢကတံၤ. ဖဲန့ၣ်ပမ့ၢ်ကွၢ် တၢ်ဂ့ၢ်တခါလၢပဝဲသ့ၣ်တဖၣ်ပထံၣ်ဘၣ်ဝဲဒၣ်န့ၣ် ပမ့ၢ်ကွၢ်ဝဲဒၣ်လၢကညီခ့ခါကျိာ်တဲဒၣ်ကတံၤလၢာ်, တၢ်တခါအံၤပှၤတသူနါစိၤအီၤဘၣ်. ပှၤသူဝဲဒၣ်လၢတၢ်မၤကဆှီတဘျီတဘျီ ပှၤမ့ၢ်အါနီၢ်ကီၢ်မး, အဃိအဝဲန့ၣ်ပှၤပာ်မးခိၣ်ဃာ် ပှၤတသူနါစိၤလၢတၢ်ဖျီဘၣ်. အဂ့ၢ်ဒ်လဲၣ် ပှၤကတဲာ်ကတီၤဝဲဒၣ် speed ထံသ့ၣ်တဖၣ်လၢ ကတံၤသ့ၣ်တဖၣ်အပူၤလီၤ. ဘၣ်ဆၣ်အခါပကထံၣ်ဘၣ်တဲ ကတံၤလၢာ် အခီပညီန့ၣ် မ့ၢ်တၢ်တခါလၢ အအံၤပှၤတသူနါစိၤလၢတၢ်ဖျီဘၣ်ဒီးပှၤမၤကဆှီဃာ်အီၤဒ်န့ၣ်န့ၣ်လီၤ. ပကထံၣ်ဘၣ်တၢ်တခါအံၤန့ၣ် တဲဝဲဒၣ်အထီန့ၣ်အိၣ်ဝဲဒၣ် 2.5 ပေန့ၣ်လီၤ. အခီပညီန့ၣ် ပကထံၣ်ဘၣ်ဝဲဒၣ် ဒိၣ်ကစီဒီ, ဒီးအတြီၢ်ဝဲဒၣ်န့ၣ် အိၣ်ဝဲဒၣ် အတြီၢ်ဝဲဒၣ်န့ၣ် 17 ဂၤလၣ်, ဒီးတုၤလၢ ပမ့ၢ်တဲလၢလံတၢ်န့ၣ် 80 လံတၢ်မး, အခီပညီန့ၣ် ဒိၣ်န့ၢ်ဒၣ်ယသးဘိ 4 ဆး 5 ဆး, ဖးဒိၣ်ကံဒီးဃၢဒီးဃၢအဃိပှၤတသဲးဘၣ်. ဘၣ်ဆၣ်ပကထံၣ်ဘၣ်ဝဲဒၣ် ဖဲကစၢ်ခရံာ် အဝဲဒၣ်မၤဝဲဒၣ်တၢ်လီၤလးန့ၣ် သပၢၤထံသ့ၣ်တဖၣ်အံၤလၢပှၤတသူအီၤနီတဘျီလၢပှၤမၤကဆှီဃာ်အီၤအံၤန့ၣ် ကစၢ်ခရံာ်တဲဝဲဒၣ်ဒ်လဲၣ်. မၤပှဲၤအီၤလၢထံတုၤအပှဲၤခဲလၢာ်တက့ၢ်. တၢ်လၢပှၤတသူအီၤနီတဘျီလၢတၢ်ဖျီ, မ့ၢ်တၢ်တခါလၢပှၤမၤအီၣ်ဃာ်အီၤဒၣ်လဲာ်. ပကထံၣ်ဘၣ်ဖဲကစၢ်ခရံာ်မၢဒၣ်ပှၤမၤပှဲၤထံန့ၣ်, ယဲယၤ ယမ့ၢ်မ့ၢ်ဘၣ်ဖုးအပျဲၢ်အဘီၣ်ဖဲန့ၣ်တဂၤ, ကစၢ်ခရံာ်မ့ၢ်မၢယမၤပှဲၤထံ ယကမၤပှဲၤချ့ချ့လီၤ. အဂ့ၢ်ဒ်လဲၣ်, တၢ်လိၣ်နီၢ်နီၢ်. ဘၣ်ဆၣ်ကစၢ်ခရံာ်မ့ၢ်တဲယၤ, ဘျၢထီၣ်ထံလၢနမၤပှဲၤအီၤ, ဒီးလဲၤဒိမူခိၣ်, ယဲယမ့ၢ်တမၤ ယမၤတဘူၣ်ဘၣ်. မူခိၣ်မ့ၢ်ပှၤတဂၤလၢအဆၢတဲာ်တၢ်, မ့ၢ်ပှၤတဂၤလၢအဆၢတဲာ်တၢ်, ဘၣ်ဆၣ် တနံၤညါအံၤ ထံလၢနကစၢ်နဘျၢပၢနုာ်န့ၣ် နသ့ၣ်ညါ ပှၤတသ့ၣ်ညါလၢမူခိၣ်အီၤ, ပှၤအဂၤဒ်တသ့ၣ်ညါ, ပှၤအိၣ်လၢတၢ်လီၢ်ခံခဲလၢာ်သ့ၣ်ညါဝဲဒၣ်တၢ်တခါအံၤထံ, ထံမးတမ့ၢ်လၢကတံၤပူၤဘၣ်, လၢထံလၢပှၤတသူအီၤလၢအမ့ၢ်ဒၣ် ကျောက်စည် အပူၤတခါအံၤန့ၣ် ပှၤတသူအီၤနီတဘျီဘၣ်န့ၣ် နပၢနုာ်ထံဝံၤ နလဲၤဘျၢထီၣ်တခွါကဲ နအိၣ်ကွၢ်မူခိၣ်, နအိၣ်ကွၢ်, တၢ်လၢမူခိၣ်စ့ၢ်ကီးန့ၣ် အဝဲအိၣ်ဒၣ် speed ဟံတဘျီဒီး စိတ်ချဝဲဒၣ်န့ၣ်လီၤ. အခဲဘၣ်အိၣ်ဝဲဒၣ်ခံဘျီမး, ဖဲပှၤလဲၤဟ့ၣ်အီၤန့ၣ် အဝဲအိၣ်ဝဲတဘူၣ်ဘၣ်. ပကထံၣ်ဘၣ်တဲဒဲး, ဒီးလ့ၣ်ကွၢ်ဝဲ, တၢ်ခီဘျီဒီးအဝဲအိၣ်ဒၣ် speed ထံ, ဒီးအဝဲဒၣ် ဆုံးဖြတ် ဝဲလီၤ. အခံဘျီန့ၣ် ခံဘျီတဘျီ, ဒီးလ့ၣ်ကွၢ်ဒီးကိးဝဲဒၣ်တလးမူးပိာ်ခွါ, နတၢ်ဟဲလံအီၤ, တလးမူးပိာ်ခွါဒ်တမ့ၢ်ကသ့ၣ်ညါထွဲတၢ်နီတမံၤ, နဖျီသးတမ့ၢ်နကသ့ၣ်, ပှၤသ့ၣ်ညါလၢတၢ်လီၢ်ခံတကျါ န့ၣ်မ့ၢ်နတၢ်ဖျီတဘျီ နပာ်လီၤ speed ထံအသီဒီးအဘ့သ့ၣ်တဖၣ်မ့ၢ် တုၤခဲကနံၣ်အံၤထံ နပာ်ဖှိၣ် speed ထံအါမနုၤညါန့ၣ်လီၤ. တနံၤညါအံၤတၢ်မနုၤမးတအိၣ်လၢအဝဲတသ့ၣ်ညါဘၣ်. ဘၣ်ဆၣ်တၢ်လၢယအဲၣ်ဒိးတဲတနံၤညါအံၤ ပတၢ်အိၣ်မူစ့ၢ်ကီးဒ်န့ၣ်လီၤ. တၢ်အလၢာ်လံ, နောက်ဆုံးအပိုင်း တၢ်ကဒံကဒါလၢာ်လံ, အဆ့ၣ်န့ၣ်တဂ့ၤလၢအဆၢကတီၢ်န့ၣ် ကစၢ်ခရံာ်လၢအအိၣ်ဝဲဒၣ်လၢနမူပူၤန့ၣ် ထ့က့ၤန့ၢ်နၤတၢ်ခဲလၢာ်ဘၣ်လီၢ်ဘၣ်စး တုၤဒၣ်လဲာ်မတၤကဟဲဒ်လဲၣ်, လၢအဝဲအဂီၢ်န့ၣ် speed ထံအဘ့ကတၢၢ် မ့ၢ်ခရံာ်ကတဲာ်ကတီၤဝဲဒၣ်န့ၣ်လီၤ. အဃိန့ၣ် ပဝဲသ့ၣ်တဖၣ် ပသးသမူတၢ်လဲၤတၢ်ကွၢ်ဆၢၣ်မဲာ်မုၢ်မဆါတနံၤအံၤ တၢ်လၢ speed ထံ လၢတၢ်ဖျီတဘျီတဘျီန့ၣ် ပှၤမၤဝဲအဂ့ၤသ့ၣ်တဖၣ်လၢအဆိ ဘၣ်ဆၣ်လၢခံန့ၣ် ပှၤပၢနုာ်လီၤဒၣ်အဘျါလၢတသ့ဘဲလၢၤဘၣ်ဆၣ်န့ၣ် ကစၢ်ခရံာ်တမ့ၢ်ပှၤလၢအမၤတၢ်ဒ်ပှၤကညီမၤဝဲဘၣ်. အဝဲမၤတၢ်န့ၣ် ဘဲဝဲဒၣ်ထီဘိဒီးတလီၤတူာ်နီတဘျီလၢ ပှၤကညီတၢ်သုးတၢ်ကျဲၤအဖီလာ်ဘၣ်. အအံၤမ့ၢ်တၢ်တခါ လၢတနံၤညါအံၤပမၤလိန့ၢ်အီၤ ဖဲမူခိၣ်လ့ၣ်ကွၢ်ဝဲဒၣ်ဒီးသ့ၣ်ညါဝဲဒၣ် speed ထံ ဘဲဝဲဒၣ်တုၤခဲကနံၣ်အံၤ လၢမၤဝဲဒၣ်တၢ်ရဲၣ်တၢ်ကျဲၤတခါအံၤ အန့ၣ်ဟဲစိာ်ထီၣ်တၢ်လၤတၢ်ကပီၤန့ၣ်လီၤ. အအံၤမ့ၢ်တၢ်တခါ လၢကစၢ်ခရံာ် မ့ၢ်ကစၢ်လၢအအိၣ်ဒီးနၤ လၢကမၤတၢ်လၢလၢပှဲၤပှဲၤ တုၤခဲကနံၣ်အံၤ ဂ့ၤဝဲဒၣ်န့ၣ်လီၤ. တၢ်ဂ့ၢ်ခံခါတခါလၢပကမၤလိအကတၢၢ်တထံၣ်န့ၣ် ကွဲမုာ်ယ့ၣ်ၡူး ဟ့ၣ်အီၤတၢ်လီၢ် လၢနကျဲကတၢၢ်အခါ, ကွဲမုာ်ယ့ၣ်ၡူး ဟ့ၣ်အီၤတၢ်လီၢ် ဖဲနကျဲကတၢၢ်အခါ, တနံၤညါအံၤ တဘျီဘျီ တၢ်ကီတၢ်ခဲသ့ၣ်တဖၣ် အါတုၤဒၣ်လဲာ်လၢပကဘၣ်မၤတၢ်မနုၤလဲၣ် ပတသ့ၣ်ညါအဆၢကတီၢ်န့ၣ် တနံၤညါအံၤ သုးဘူးပသးလၢကစၢ်ယွၤလၢကမၤတၢ် ယဖးဘၣ်ဝဲဒၣ် pilot တဂၤကွဲးဝဲဒၣ် ကဘီယူၤတဘ့ၣ်အပူၤန့ၣ် ယူၤထီၣ်ဝဲဒၣ်ဖးထီမးထံၣ်ဝဲဒၣ် ယုၢ်တဒုပာ်ထွဲနီၤ, ယုၢ်တဒုပာ်ထွဲ, ဖဲန့ၣ်န့ၣ် pilot assistant တဂၤန့ၣ် ကဘၣ်မၤဒ်လဲၣ် ဆိကမိၣ်ဝဲဒၣ် တဲပကက့ၤစ့ၢ်လီၤဧါ, မၤယုၢ်မ့ၢ်တဘီန့ၣ် ကဟးဂီၤခဲလၢာ်လီၤ. ဖဲန့ၣ် pilot ဖးဒိၣ်တဂၤတဲဒၣ် တလိၣ်နစံၣ်လီၤဘၣ်, ယူၤထီထီၣ်တ့ၢ်ဒံး, ယူၤထီထီၣ်န့ၢ်ဒံးအလီၢ်လၢနယုၢ်ခဲအံၤန့ၣ်တက့ၢ်. အဝဲန့ၣ်တဂၤဒ်နၢ်တပၢၢ်ဘၣ်. ဘၣ်ဆၣ်ဖဲအဝဲဒၣ်ယူၤထီထီၣ်န့ၢ်ဒံးအလီၢ်န့ၣ် ယုၢ်တဒုသါတသ့လၢၤဘၣ်ဒီးသံလီၤ. အဃိတနံၤညါအံၤ နအိၣ် level, နအိၣ် level န့ၣ် တၢ်ကွၢ်ဆၢၣ်မဲာ်သ့ၣ်တဖၣ် တုၤဒၣ်လဲာ်နတၢ်မုၢ်လၢ်လၢာ်ဆၢကတီၢ်န့ၣ် တနံၤညါအံၤတလိၣ်လၢနဟဲက့ၤလီၤဘၣ်. မ့မ့ၢ်တခီသုးထီထီၣ်နတၢ်အိၣ်မူဒီးကစၢ်ယွၤ လၢကစၢ်ယွၤကမၤတၢ်မျးကယၤပှဲၤပှဲၤန့ၣ် ပကထံၣ်ဘၣ်ဖဲလံာ်လူၤကၣ်အဆၢဒိၣ် 5 အဆၢဖိ 3 ဖဲန့ၣ် စီၤပ့းတရူးမၤညါတန့ၢ်နီတဘ့ၣ်မးအရှဲလီၤ. တမၤဝဲတဘ့ၣ် မၤဝဲယဲၢ်သးန့ၣ်တန့ၢ်ဘၣ်. ဘၣ်ဆၣ်ဖဲကစၢ်ခရံာ်ဃ့ဝဲဒၣ်လၢ ယနုာ်လီၤလၢနချံပူၤသ့ဧါ စီၤပ့းတရူးဧၢ, ဒီးသုးဃီၤနကဘီဆူထံယိာ်န့ၣ်, စီၤပ့းတရူးဖဲအတူၢ်လိာ်ဝဲဒၣ်အတၢ်လီၤဟိအံၤ ပျဲဝဲဒၣ်ခရံာ်ဟဲနုာ်လီၤန့ၣ်, ပကထံၣ်ဘၣ်ဒၣ်လၢအတၢ်အိၣ်မူပူၤ တၢ်ဒ်န့ၣ်အသိး တမၤအသးနီတဘျီဖဲအဒိကနၣ်ကစၢ်ခရံာ်အကလုၢ်ဒီးဆဲးလီၤဝဲဒၣ်, ကစၢ်ဧၢ ယကျဲးစၢးတ့ၢ်လၢယဂံၢ်ယဘါလံ. ဘၣ်ဆၣ်အခဲအံၤဒုး လၢနကလုာ်အဃိ အဝဲဒၣ်ယူၢ်ထီၣ်ဝဲဒၣ် ဘူးတ့ၢ်မးလၢချံကလီၤဘျၢ, ဘူးတ့ၢ်မးလၢစှၤကယး, ကစၢ်ယွၤအတၢ်ဆိၣ်ဂ့ၤ ကတဲာ်ကတီၤသးလၢပှၤလၢအဒိးပၢသးလၢအီၤအဂီၢ်န့ၣ်လီၤ. အဃိယိၤဟၣ်အဆၢဒိၣ် 10, ယိၤဟၣ်အဆၢဒိၣ် 1 အဆၢဖိ 16 န့ၣ် လံာ်စီဆှံစံးဝဲဒၣ်, ယွၤဒီကထြၢတၢ်ဆိၣ်ဂ့ၤလၢတၢ်ဆိၣ်ဂ့ၤအဖီခိၣ်, ပှၤယူဒၤဖိသ့ၣ်တဖၣ်ကိးဝဲဒၣ်ကစၢ်ယွၤအမံၤလၢ El Shaddai, အခီပညီန့ၣ်တၢ်မနုၤလဲၣ် more than enough, ကစၢ်ယွၤန့ၣ်ဟ့ၣ်တၢ်ဂ့ၤန့ၢ်ဒံးတၢ်လၢနဃ့အီၤ, ဟ့ၣ်တၢ်ဂ့ၤန့ၢ်ဒံးတၢ်လၢပဝဲသ့ၣ်တဖၣ်ပသ့ၣ်ညါအီၤန့ၣ်လီၤ. လၢခံလံာ်စီဆှံတၢ်ဘၣ်ထွဲန့ၣ် မ့ၢ်ဝဲဒၣ်ဖဲ လံာ်မၢ်ကူးအဆၢဒိၣ် 4 အဆၢဖိ 35 တုၤလၢ 39 ဖဲအပျဲၢ်အဘီၣ် ဒီးကစၢ်ခရံာ်ခီဂာ်ဝဲဒၣ်ဆူထံကျိဝၣ်ဘးခီန့ၣ်, ခီဖျိလၢအပျဲၢ်အဘီၣ်သ့ၣ်တဖၣ် တရ့လိာ်အသးဒီးကစၢ်ခရံာ်အဃိန့ၣ် ကစၢ်ခရံာ်မံဘၣ်အသးဒီးလပီသ့ၣ်တဖၣ်ဟဲဝဲဒၣ်လီၤ. ကျဲးစၢးဝဲဒၣ် မၤက့ၤဝဲဒ်လဲၣ်မးတန့ၢ်လၢၤဘၣ်အခါန့ၣ်, သ့ၣ်နီၣ်ဝဲဒၣ်ကစၢ်ခရံာ်လၢအအိၣ်လၢအဝဲသ့ၣ်အလီၢ်ခံ, ဒီးမံဘၣ်အသးလၢချံခံတဂၤန့ၣ် လဲၤကိးပၢၢ်လီၤဝဲဒၣ်လီၤ. တနံၤညါအံၤမ့ၢ်ဒၣ်တၢ်ဆၢကတီၢ်ဘၣ်ဝဲဒၣ်လၢ ပျဲမံကစၢ်ခရံာ်လၢတဂ့ၤ, ကိးပၢၢ်လီၤအဆၢကတီၢ်လၢကမၤတၢ်လၢကလံၣ်နၤ လၢတၢ်အိၣ်သးခဲလၢာ်လၢနမၤတနၢၤ. ဖဲန့ၣ်ကစၢ်ခရံာ်ဂဲၤဆၢထၢၣ်ဒီးဒုးဝဲဒၣ်ကလံၤ, ဒီးလပီဒီးလံာ်စီဆှံတဲဒ်လဲၣ်, ဒီးကလံၤဒီးပီၣ်လဲၣ် အိၣ်က့ၤဂၢၢ်တပၢၢ်မးလီၤ. ပကကွၢ်လၢပယီၤလံာ်စီဆှံတဲလဲၣ်, ပင်လယ်နှင့်လှိုင်းတို့သည် အလွန်ငြိမ်သက်လျက်ရှိ၏. အဃိန့ၣ် တနံၤညါအံၤ ကစၢ်ယွၤလၢအမ့ၢ်ပကစၢ်န့ၣ် ဂ့ၤဝဲဒၣ်ထီဘိလၢမုၢ်လၢကၤနါအဂီၢ် ဒ်ပှၤမူခိၣ်တဂၤတဲဝဲဒၣ်အသိး, တမ့ၢ်ထဲဖဲန့ၣ်ဘၣ်. လၢပဝဲသ့ၣ်တဖၣ်ပဂီၢ်စ့ၢ်ကီး တနံၤညါအံၤ တၢ်လၢပမၤအီၤ, တၢ်လၢပတၢ်မုၢ်လၢ်လၢာ်ဆၢကတီၢ် ပမ့ၢ်ကွဲမုာ်အီၤ လၢပတၢ်အိၣ်မူအပူၤန့ၣ် တၢ်လၢပမၤအီၤတသ့, တၢ်လၢပမၤအီၤတန့ၢ်, တၢ်လၢပမၤအီၤတဘၣ်သ့ၣ်တဖၣ်အံၤန့ၣ် ကစၢ်ခရံာ်ကထံက့ၤဝဲဒၣ်တၢ်ခဲလၢာ်ဘၣ်လီၤဘၣ်စးဂ့ၤန့ၢ်ဒံးအလီၢ်, အဂ့ၢ်ဒ်လဲၣ်, အဝဲဒၣ်မ့ၢ်ကစၢ်တဂၤလၢအသးအိၣ်ပှၤန့ၣ်လီၤ. အဃိန့ၣ် တနံၤညါအံၤလၢပတၢ်လဲၤပူၤ မ့ၢ်ပကွဲမုာ်ကစၢ်ခရံာ်ဝံၤလံဧါ, လၢတၢ်ဖံးတၢ်မၤ, လၢတၢ်အိၣ်တၢ်ဆိး, လၢသနၢၣ်ကိးသနၢၣ်ဒဲး, တနံၤညါအံၤနအိၣ်ဒီးတၢ်မုၢ်လၢ်လၢာ်ဆၢကတီၢ်ဧါ, ကွဲမုာ်ကစၢ်ခရံာ် အဝဲဒၣ်ကမၤဘၣ်လီၤဘၣ်စးက့ၤတၢ်ခဲလၢာ်လီၤ. အဂ့ၢ်ဒ်လဲၣ်, တၢ်လီၢ်လၢခရံာ်တုၤအလီၢ်န့ၣ် မ့ၢ်ဝဲဒၣ်တၢ်ဂ့ၤခဲလၢာ် လၢပှၤကိးကလုာ်ဒဲးလၢအတူၢ်လိာ်အီၤအဂီၢ်န့ၣ်လီၤ. န့ၣ်မ့ၢ်တနံၤညါအံၤ ပဝဲသ့ၣ်တဖၣ်လၢကလဲၤသကိးတၢ် လၢကစၢ်အကလုၢ်ကထါစံးဝဲဒၣ်, မ့မ့ၢ်နဲဒၣ်အံၤ နပာ်ဖှိၣ်နဲစပံးထံလၢအဂ့ၤတုၤခဲကနံၣ်အံၤလီၤ. အဝဲစပံးထံဒုတအိၣ်လၢၤဘၣ်, ဘၣ်ဆၣ်ခီဖျိလၢခရံာ်အိၣ်ဝဲဒၣ်ဖဲန့ၣ်အဃိ တၢ်ဂ့ၤတုၤခဲကနံၣ်အံၤန့ၣ် ကစၢ်ခရံာ်မၤန့ၢ်ဝဲဒၣ်န့ၣ်လီၤ. န့ၣ်မ့ၢ်တနံၤအံၤ သးတၢ်ဂံၢ်တၢ်ဘါ လၢပဝဲကိးဂၤဒဲးအဂီၢ်လီၤ. မ်ယွၤလၢအမၤဂ့ၤတၢ်ကိးဆၢကတီၢ်ဒဲးအံၤ မၤဂ့ၤပဝဲသ့ၣ်တဖၣ်ဖဲ ပဝဲသ့ၣ်တဖၣ်ပကွဲမုာ်အီၤ လၢပတၢ်